ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်ဧၢ, တဟါညါအံၤဒီး ယဆိကမိၣ်သးယကဘၣ်ဟံးန့ၢ်ကဒီး ဖးထယၤအတၢ်ကစီၣ်တဘျီကဒီးလီၤ. တၢ်လၢဖးထယၤန့ၣ် ပှၤယတဲဂုာ်သုလၢအဂ့ၢ်အကျိၤ တၢ်ကစီၣ်တစှၤခါလံဘၣ်. တဝီညါအံၤပၢၢ်ထီၣ်ကဒီးလံနၤ ဒီပုၢ်ဒီဝဲၢ်သ့ၣ် ဝံသးစူၤလီၤ. ပှၤလၢအကွၢ်ဝဲဒၣ်မုာ်သ့ၣ်တဖၣ်ဒီး ကွၢ်စၢၤလိာ်သးက့ၤ. တၢ်ကစီၣ်တခါအံၤန့ၣ် တဝီညါအံၤန့ၣ်ဒီး အလဲၤဝီကၠီၣ်ဝဲဒၣ်လၢ India လၢကီၢ်လၤသူခွါတဂၤ တၢ်ဂ့ၢ်တၢ်ကျိၤမၤသးကလဲၣ်န့ၣ် တၢ်ကစီၣ်တခါန့ၣ်ဒီး ကွဲးဝဲဒၣ်တထီလၢကဲဆီဘၣ်. ယဆိကမိၣ်သး 3 မနံၣ်ဖိ 4 မနံၣ်ဖိဒီး ယတဲကတၢၢ်လီၤ. အဝဲကွဲးဝဲဒၣ်တၢ်ကစီၣ်အခိၣ်တီကကအံၤလၢယိၤကျိာ် တဲဝဲဒၣ် ไม่คุ้ม 3,000 บาท หนุ่มอินเดียเช็คของสาวพัทยา บอกเล็กไป เจอวิ่งไล่ตบวุ่น အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ, တၢ်လၢ ไม่คุ้ม န့ၣ် အတကၢကီၢ်ဘၣ် တဲဝဲဒၣ်, 3 မၢန့ၣ် အတကၢကီၢ်ဘၣ် ကီၢ်လၤသူခွါတဂၤတဲဝဲဒၣ်ကကန့ၣ် အတကၢကီၢ်ဘၣ်ကကလဲၣ်န့ၣ် တဲဝဲဒၣ်လၢတချုးလၢအဝဲ ပကတဲတ့ၢ်မးလၢ လဲၤမၤဝဲဒၣ်တၢ်မုာ်တၢ်ခုၣ်ဒီးယိၤမုၣ်ဘၣ်န့ၣ်ဒီး ကီၢ်လၤသူခွါတဂၤ India မး တဲဝဲဒၣ်လၢတၢ်ကဆ့ပၠးကွၢ် နတၢ်ဖိတၢ်လံၤတကဲး တဲဝဲဒၣ်, ဆ့ပၠးကွၢ်ဆိလၢအဖီခိၣ်တဂၤ တဲဝဲ, အဖီလာ်တခါန့ၣ် တၢ်တထီၣ်ဘူးဘၣ် တဲဝဲ, အဝဲလဲၤမၤဖဲဝဲပံပံကလး အပှၤပြၢက့ၤကလးဧၢ တဲဝဲ နတၢ်န့ၣ်ဒၣ် baby လီၤ တဲဝဲ, အဆံးကိာ်ဖိလီၤ တဲဝဲဒၣ်, ပှၤပှၤထဲန့ၣ်လီၤနၤ တဲဝဲတၢ်တမၤဒံးဘၣ် ထဲန့ၣ်လီၤ ယိၤမုၣ်လူၤဒဲတပျံၤမဲာ် စံၣ်ဒဲမဲာ်ဘီး, တၢ်ကစီၣ်ခိၣ်တီကွဲးဃာ်ဝဲဒၣ် ကကန့ၣ်န့ၣ်လီၤ. ဒီးတၢ်ကကအံၤသ့ၣ် အိၣ်က့ၤနၤပှၤတဂၤ, ဒီးနလဲၤဆ့ကွၢ်တၢ်ကန့ၣ်ဒီး ဘၣ်လၢပှၤတအဲၣ်ဘၣ်စ့ဃဲ တၢ်တခါန့ၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 12 8 2025 ဖဲမုၢ်ဆါခီ 11 နၣ်ရံၣ် 34 ပနံးန့ၣ်လီၤ. ဒီးမၤတဘၣ်ဘၣ် ဒီပုၢ်ဒီဝဲၢ်သ့ၣ်, တၢ်လၢဖးထယၤဝ့တဝ့တၢ်ပှၤအါပှၤဂီၢ်က့ၤနၤ, ဒီးပှၤပိာ်မုၣ်ဃီ လီၤဆီဒၣ်တၢ်ယိၤမုၣ်အီၤ မၤသးဆါလီၤ ကံၢ်ကၢ်ထံးအိၣ်အါဂၤက့ၤ, အဃိသတးဒီးန့ၣ်တၢ် နပှၤပိာ်ခွါလၢတၢ်မုာ်တၢ်ပျီၣ်ဘၣ်လၢတၢ်ဒ်န့ၣ်မ့ၢ်ဒၣ် အတၢ်တိာ်ပာ်အိၣ်လၢလဲၤဖးထယၤဒိကဟးဃုဘျၢၣ်တၢ်လီၤ ပှၤတဂၤ, ဒ်နၢၤဖိတကုာ်န့ၣ်, တနီၤဒီးအတၢ်ဒိက့ၤ တနီၤတၢ်ဆံးက့ၤ, တၢ်ကစီၣ်ကွဲးဝဲဒၣ်ဆူမဲာ်ညါ, တဲဝဲဒၣ်ကကအံၤ ဖဲမဟါမုၢ်နၤခီ ဘူးကတၢၢ်လၢဖးဖီဘံလံ တဲဝဲဒၣ်ဖဲ 11 နၣ်ရံၣ် 36 ပနံးန့ၣ်, ဖဲန့ၣ်န့ၣ်ဒီး အဝဲ ပၢၤကီၢ်လၢဖးထယၤန့ၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ် အခီပညီပှၤတဲပၠးအီၤ ပှၤ phone လၢပၢၤကီၢ်အိၣ်န့ၣ်ဒီး ဟဲကွၢ်ထံၣ် ဟဲကွၢ်ထံၣ် တဲဝဲဒၣ် ပှၤအ့ၣ်လိာ်ပှၤသး တဲဝဲဒၣ်ကကန့ၣ်, ဒီးနကဲပၢၤကီၢ်ဒီးပှၤတဲလၢပှၤအ့ၣ်လိာ်ပှၤသးဒီး တၢ်နမူနဒါယၤဒီး နဘၣ်လဲၤပြဲးနီၤ. အဃိသတးဒီးန့ၣ် တၢ်ကစီၣ်န့ၣ်တဲဝဲဒၣ်လၢ အဝဲဒၣ် ပၢၤကီၢ်တုၤမ့ၢ်လၢအဝဲဒိးန့ၢ်ဘၣ် တၢ်ကလုၢ်ကကန့ၣ်ဘျီန့ၣ်ဒီး ကရီလဲၤဝဲဒၣ်လၢတၢ်ကဲထီၣ်အသးလီၢ်န့ၣ်လီၤ. တၢ်ကဲထီၣ်အသးလီၢ်န့ၣ် အဝဲကဲဝဲဒၣ် ကိးဝဲဒၣ်လၢယိၤ ช่วงปากซอยเลียบชายหาด 13/4 เมืองพัทยา ตำบลหนองปรือ အဝဲန့ၣ်မ့ၢ်ဝဲဒၣ် တၢ်လီၢ်လၢပှၤအ့ၣ်လိာ်သးအလီၢ် လၢဘၣ်လမူ လၢ ชลบุรี န့ၣ်လီၤ. တုၤမ့ၢ်လၢ အဝဲဒိးန့ၢ်ဘၣ်ဝဲဒၣ်တၢ်လီၢ်တၢ်ကျဲလီၤတံၢ်လီၤဆဲးဘျီန့ၣ် ကွဲလီၤဝဲဒၣ်အသးပှဲၤဂၤလဲၣ်ဒုးတတဲဝဲဒၣ်ဘၣ်, လဲၤဝဲဒၣ်ဆူတၢ်ဂ့ၢ်တၢ်ကျိၤတၢ်လီၢ်တၢ်ကျဲ လၢအကဲထီၣ်အသးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ် ကကအံၤ တုၤမ့ၢ်လၢလဲၤတုၤလီၤပှၤတဂၤဧၢ တဲဝဲဒၣ် ထံၣ်ဝဲဒၣ်ကီၢ်လၤသူခွါတဂၤဒီး ယိၤမုၣ်အ့ၣ်လိာ်ဝဲဒၣ်အသးထံၣ်န့ၣ် မ့ၢ်တၢ်ဂ့ၤလၢ အ့ၣ်လိာ်ဝးလိာ်ဝဲဒၣ်အသး ဃးလိာ်ဝဲဒၣ်အသးထံၣ်န့ၣ် သီၣ်ဝဲကလူကလးသုဘၣ်. ဖဲန့ၣ်အခါန့ၣ်ဒီး အဝဲ ကီၢ်လၤသူတဂၤသနာ်က့ ကီၢ်လၤသူခွါမး ဒီးတကိးသ့ၣ်တဖၣ်သနာ်က့ အဝဲတဲဖျါထီၣ်ဝဲဒၣ်ဒီးတၢ်ကစီၣ် ပှၤမၤတၢ်ကစီၣ်ကကအံၤ တဲဝဲဒၣ်သးတကိးခွါတဂၤန့ၣ် အတၢ်လဲၤစံယိၤဝဲယိၤမုၣ်တဂၤန့ၣ်ယါဒီး လဲၤစးဝဲဒၣ်အလုၢ်အပှ့ၤ လၢထဲထဲလဲၣ် ဒ့မုၣ် ကကန့ၣ်မး ပှၤကၠီဘၣ်သူၣ်ဘၣ်သးနၤ ကကန့ၣ်န့ၣ် ဆံးအါလဲၣ် ကကန့ၣ်မး ဒီးယိၤမုၣ်တဂၤတၢ်တဲအီၤကၠီဒီး နမ့ၢ်ဘၣ်သးဒီး 3 မၢ တဲဝဲဒၣ်ကကန့ၣ် ได้คำตอบว่า 3,000 บาท တဲဝဲဒၣ် 3 မၢ အဃိသတးဒီးန့ၣ် တဲဝဲသးတကိးတဂၤန့ၣ်ဒၣ် အထးခိၣ်ကျီကး တဲဝဲဒၣ်လၢ မၤယါအံၤဒ့မုၣ် ဒ်လဲၣ်ဒ်လဲၣ်ဒုးတကၠိဖိတၢ်ကပြုၢ်ထီၣ်လီၤ. အဃိသတးဒီးန့ၣ် တၢ်ကဆံးပၠးကွၢ်နသးနါပှၢ်တစဲးဖိတဲဝဲ ဒီးတဲဝဲဝံၤဒီးပလဲၤစှီၤဝဲပှၤသးနါပှၢ်တပျၢ်ဃီ အနၤ စှီၤဝဲဒၣ်ဝံၤဘျီ ဒီး မ့ၢ်တဲက့ၤလၢအတၢ် ပှဲၤစုပှဲၤခီၣ်လၢပကဘၣ်တမံၤအတဲဝဲနတၢ်တဆံးကီးလီၤ တဲဝဲသးတမၤဒံးဘၣ်, ထဲန့ၣ်လီၤနၤ, ထဲန့ၣ်လီၤ, အဝဲကၢၤဝဲဒၣ်ပှၤသးနါပှၢ်ဝံၤဘျီဒီး ထွဲဝဲဒၣ်သုးဘၣ်န့ၣ် အပှၤယိၤမုၢ်လူၤလံနၤဧၢ တပျၢ်ညါန့ၣ်နီၤ, ကွဲးဝဲဒၣ်တဲဝဲ ทำให้ฝ่ายหญิงโกรธโมโหแล้ววิ่งไล่ตบ တဲဝဲဒၣ်, တၢ်လူၤပှီၤလူၤဒဲးမးဖဲန့ၣ်န့ၣ်, တပျၢ်ညါန့ၣ် တဲဝဲနကီၢ်လၤသူခွါဒီး အတကိးမ့ၢ်ပှဲၤဂၤလဲၣ် တဲတဘၣ်ပှၤညိလၢအဖျဲၣ်ယါဒီး ပှၤတဂၤတၢ်တမ့ၢ်ကစၢ်တၢ်လီၢ်တၢ်ကျဲဒီး ပှၤလူၤဒဲးနၤနဘၣ်စံၣ်ဝဲ အနီၢ်ကီၢ်န့ၣ်ဒုး မ့မ့ၢ်ထဲလၢအသုဝဲခံဂၤသၢဂၤလွံၢ်ဂၤ အလူၤဒဲးလိာ်သးန့ၣ်ဒီး ပကတဲတ့ၢ်မးလၢတမ့ၢ်ပြဿနာဒီတမံၤဘၣ်, ဒီးပှၤလၢ အတသ့ၣ်ခီၣ်သ့ၣ်ညါတၢ်ဘၣ်သ့ၣ်တဖၣ်ကရီလဲၤကွၢ်ဒီး မ့ၢ်မတၤဒုးကဲထီၣ်သးလၢတပျၢ်ညါန့ၣ် ပဒီဂီၢ်ဝဲဒၣ်န့ၣ် တဲဝဲဒၣ်, လဲၤပၢၢ်ထီၣ်ဝဲဒၣ်န့ၣ် ပှဲၤထးကလးဖဲန့ၣ်န့ၣ်, လဲၤကွၢ်ဝဲဒၣ်ယိၤမုၢ်လူၤဒဲးဝဲဒၣ်ကီၢ်လၤသူခွါတဂၤန့ၣ် အဃိသတးဒီးန့ၣ် တဲဝဲဒၣ်တပျၢ်ညါန့ၣ် မ့ၢ်ဝဲသ့ဧါ, ဆိကမိၣ်သးလၢနကမၤကစုအီၣ်ကစုတပျၢ် ပှၤပသ့ၣ်ညါဝဲဒီတဝ့ၢ်ယၤပျၢ်န့ၣ် တဲဝဲ, အဃိသတးဒီးန့ၣ်ဒီး ပၢၤကီၢ်န့ၣ်လဲၤတုၤလီၤ မၤကၢ်အံၤ မၤကၢ်အံၤ တဲဝဲဒၣ်, မၤကၢ်အံၤ, လၢကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ် เบื้องต้น เจ้าหน้าที่ตำรวจให้ทั้งสองฝ่ายปรับความเข้าใจ တဲဝဲဟဲလၢအံၤသုခံဒူၣ်န့ၣ် သုခံဂၤန့ၣ်ဟဲလၢအံၤ, ကဲ ဟဲတဲသကိးလီၤတၢ် ဟဲရှဲက့ၤသုတၢ်ဂ့ၢ်တၢ်ကျိၤခံဂၤအံၤန့ၣ်, တချုးလၢကဘၣ်ထီၣ်တၢ်မူး ကဘၣ်ထီၣ်တၢ်ရၤဒံးဘၣ်, ပၢၤကီၢ်တဲဝဲ, ပၢၤကီၢ်ရူၢ်ပန့ၣ် နတၢ်မူးတၢ်ရၤဒ်အံၤ မုၣ်ပိာ်မုၣ်ပိာ်ခွါ အတၢ်မူးတၢ်ရၤန့ၣ် ပှဲၤထးလၢရူၢ်ပူၤလံတဲဝဲ, ကလဲၤကဆိဘၣ်စၢၤဖဲဖဲအံၤန့ၣ်, ဒ်သိးဒီးတဘၣ်ဖးထီဖးယၢၢ်ထီၣ်လူၤထီၣ်တ့တဂ့ၤအဂီၢ်န့ၣ် တဲဝဲဒၣ်, ယသးဟ့ၣ်ကူၣ်အီၤကန့ၣ်, ဒီးလၢခံဘျီန့ၣ်ဒီး တဲဝဲဒၣ်အတၢ်န့ၣ် အတၢ်ဘၣ်ဂီၢ်က့ၤက့ၤနၤ, တဲဝဲဒၣ်လၢ เจ้าหน้าที่ตำรวจให้ทั้งสองฝ่ายปรับความเข้าใจ ขอโทษขอโพยกัน ก่อนแยกย้าย โดยไม่มีการตัดสิน ติดใจดำเนินคดีแต่อย่างใด လၢအကတၢၢ်န့ၣ်ဒီး တဲဝဲဒၣ်ခံခီခံကပၤလၢာ်န့ၣ်ဒီး တဲလီၤက့ၤသး နူၤပၢၢ်နၢ်ပၢၢ်လီၤက့ၤသး ဝံၤဘျီန့ၣ် တလိၣ်ဘၢလိာ်ကွီလိာ်သးဘၣ်န့ၣ်လီၤ. နာ်က့ၤယၤက့ၤဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤ. တၢ်မၤတဘၣ်ယံာ်ဘၣ်တၢ်အံၤ ဒီးအါဂၤဒီးအစုချ့ယၤန့ၣ်အိၣ်နီၤလီၤ. ဒီးယဆိကမိၣ်သးဒ်နကၢၤကလီပှၤတၢ်ထံၣ်ဒုး အကဘၣ်ဟ့ၣ်ဝဲကၢ်သုပှၤတၢ်တပီၢ်ခံပီၢ်မ့ၢ်ယၤ, နမၤကန့ၣ်ဒုးလၢခံ အကဲထီၣ်တၢ်ကစီၣ်ယဲဘျီ နဟးကၢၤလိာ်ကွဲပှၤတၢ်ကတၢၢ်တၢၢ်ဖးထံယါပူၤ တဟ့ၣ်က့ၤဘၣ်ကဲထီၣ်ဘၣ်ပှၤတဂၤ တၢ်တခါန့ၣ်နီၤ, ယဆိကမိၣ်သးဒုး အတၢ်ကဘၣ်ဟ့ၣ်ဝဲဒၣ်လၢဟီဒိၣ်ကလိၣ်ဆံး တၢ်မ့ၢ်တၢ်န့ၣ်ဒီး တၢ်ကစီၣ်တကွဲးဝဲဒၣ်ဘၣ်ခီ ဒီး အဝဲကညီခွါ လၢအိၣ်လၢထံဂုၤကီၢ်ဂၤ သုမ့ၢ်ဟဲက့ၤဒီးဝံသးစူၤဒီးမၤက့ၤကန့ၣ်တဂ့ၤ မၤကစုအီၣ်ကစုတၢ်ဂ့ၢ်တၢ်ကျိၤတခါ မ့ၢ်ဟူထီၣ်သါလီၤလၢ အဝဲသုမိၢ်သုပၢ်သုဖိသုမါအိၣ်တမ့ၢ်နတၢ်ဂ့ၤဘၣ် ပှၤတဂၤဟီၣ်ကံဟီၣ်ကၢဒိၣ်မးတၢ်တခါအံၤ ဒီးဖးထံယါဟီန့ၣ်ဒီး တၢ်မၤသးယိၤမုၣ်အဒူကၤ အဃိသတးန့ၣ် ဘၣ်ပလီၢ်သူၣ်ပလီၢ်သးတက့ၢ်ဖိ. OK ယၤဒီး ဆိကမိၣ်ကတဲဂ့ၤသုသၢပနံးဒီး တပျ့ၤတပျ့ၤအဃိပနံးလံတကတၢၢ်ဒံး တတဲယပၢ်ယၢၢ်လီၤမ့ၢ်န့ၣ်ခီ တၢ်ဘျုး.